have no message to President Putin. He knows where I stand, and he'll make a decision one way or the other. Whatever his decision is, we'll either be happy about it or unhappy. And if we're unhappy about it, you'll see things happen. Вот. Что касается возможных встреч с господином Зеленским, то я уже говорил об этом. В целом я никогда не исключал возможность этих встреч. Есть ли какой-то смысл в этих встречах? Он попросил меня, если возможно, провести такую встречу. Я сказал, да, это возможно. Вчора росіяни буквально заперечували те, що говорив президент Трамп про зустріч лідерів, яка потрібна, щоб закінчити війну. Цими днями в Китаї Путін продовжує розказувати свої байки, начебто він у війні не винний, іначе його хтось завжди примушує воювати, вбивати, заганяти дітей в укриття, посилати тисячі людей на штурми наших позицій. І зараз бачимо чергові накопичення російських сил на деяких ділянках фронту, от тільки до миру він ніяк примушуватись не хоче. Nous avons aujourd'hui 26 pays qui formellement se sont engagés, plusieurs autres encore à clarifier leur position, mais 26 pays qui se sont engagés à déployer comme force de réassurance des troupes en Ukraine ou à être présents sur le sol, en mer ou dans les airs pour apporter cette réassurance au territoire ukrainien et à l'Ukraine le jour d'après le cessez-le-feu ou la paix. Президент Трамп дуже незадоволений, що російська нафта купується Європою. Серед іншого, є дві країни. Ми знаємо, що це Угорщина і Словаччина, і всі розуміють, що ці країни Okay, မုၢ်သကိးသ့ၣ်နီၤ ထံၣ်လိာ်သးသီတဘျီ တနံၤညါအံၤ လါ September 5 သီ 2025 ဟါလီၤခီ တၢ်ကစီၣ်ခံဘိတဘိလၢယအိၣ် ကဲဖဲမ့ၢ်ကအိၣ်ဒီးပနၢ်ဟူလီၤနီၤ တဲ Brazil ကျိာ်လီၤနီၤ တဲကီၢ်လၤဝါကျိာ်လီၤနီၤ တဲ Ukraine ကျိာ်လီၤနီၤ တဲ Russia ကျိာ်လီၤနီၤ ဒ်လဲၣ်ဒ်လဲၣ်ဒီး ပကတဲန့ၢ်လိာ်သး တဲတၢ်မနုၤလဲၣ် တဲတၢ်မတၤလဲၣ်မ့ၢ်နီၤ ဖဲအံၤ တၢ်ကစီၣ်တဲဝဲဒၣ်ကအံၤ အဝဲတၢ်ကစီၣ်ဒုး ခဲခဲအံၤဒုး ပှၤခိၣ်ပှၤနၢ် ပှၤအိၣ်ဒီး super power ခိၣ်နၢ်သ့ၣ်တဖၣ်န့ၣ်ဒုး ဒ်သိးပတဲန့ၣ် တအိၣ်ဘူးတအိၣ်သးဘၣ် ဂဲၤပျုၢ်တပှၢ်လီၤ. အတဖုဟီဒုန့ၣ် ကျဲၤဝဲဒၣ်ဒ်သိးလၢတၢ်ဒုးကဝံၤ အတဖုဟီဒုန့ၣ် တၢ်ဒုးမ့ၢ်ဝံၤန့ၣ် အဝဲသ့ၣ်ကဘၣ်ဟံးမူဒါ အတဖုလၢကျဲၤဝဲဒၣ်တၢ်ဒုးကဝံၤန့ၣ် အမိၢ်ပှၢ်န့ၣ် President Trump ဒီးဒ်သိးပတဲန့ၣ် ကစၢ်ဝဲဒုးခွံခွးသးတပှၢ်စ့ၢ်ကီးလီၤ နာ်က့န့ၣ် တကဲထီၣ်ဒံးဘၣ်. ဒီးတကဲထီၣ်ဒံးဘၣ်ဟီဒုန့ၣ် ခဲခဲအံၤန့ၣ် ဖဲမ့ၢ်ကအုနကထံၣ်ဝဲဒၣ် Brazil အကီၢ်ခိၣ် Macron န့ၣ် တဲဝဲဒၣ်လၢခဲခဲအံၤန့ၣ် coalition of willing ထံကီၢ်လၢအသူၣ်ပာ်သးပာ်ဒီးသူၣ်အိၣ်သးအိၣ်ဝဲဒၣ်လၢကဆှၢနုာ်လီၤဝဲဒၣ်သုးဆူ Ukraine ကီၢ်ပူၤ ဖဲလၢတၢ်ဒုးမ့ၢ်ဝံၤလီၢ်ခံလၢကလဲၤဟံးဝဲဒၣ် ကလဲၤဟံးစၢၤဝဲဒၣ် Ukraine တၢ်ဘံၣ်တၢ်ဘၢဆူမဲာ်ညါ Russia သုတဟဲဒုးအီၤလၢတဂ့ၤအဂီၢ်န့ၣ် ကီၢ်အိၣ်ဝဲဒၣ် 26 ဘ့ၣ်လံ ခဲခဲအံၤ ကီၢ်အိၣ်ဝဲဒၣ် 26 ဘ့ၣ်လံလၢအဝဲသ့ၣ် ready အသးလၢ ကလဲၤလီၤဝဲဒၣ်န့ၣ်လီၤ. အဃိန့ၣ်ဒီး ဘၣ်သ့ၣ်သ့ၣ်လၢဆူမဲာ်ညါန့ၣ် ကအါထီၣ်ဒံးဒီး Macron Brazil အကီၢ်ခိၣ်တဲဝဲဒၣ်ဖဲ Paris တၢ်အိၣ်ဖှိၣ်မဟါကအုဝဲသ့ၣ်အိၣ်ဖှိၣ်န့ၣ် ဆူမဲာ်ညါ 3 သီ တဂၤသီနီၤ 2 သီ 3 သီ 4 သီ something ဖဲဖဲန့ၣ် တၢ်က ခီပညီ အဝဲသ့ၣ်ကတဲလီၤတံၢ်ဝဲဒၣ် ကီၢ် 26 ဘ့ၣ်လၢခဲခဲအံၤန့ၣ် အဝဲသ့ၣ်အၢၣ်လီၤဝဲဒၣ်လၢကလဲၤန့ၣ် ကလဲၤပိစါကလဲၣ် ကလဲၤမၤမနုၤလဲၣ် အ detail သ့ၣ်တဖၣ်န့ၣ် ဆူမဲာ်ညါစှၤသီမး ပကနၢ်ဟူဘၣ်အါထီၣ်ဒီး အဝဲတတဲဝဲဒံးဘၣ်. ခဲခဲန့ၣ် တၢ်လၢပနၢ်ဟူဘၣ်တၢတမံၤန့ၣ် လီၤတံၢ်လံ. တၢ်ဟူးတၢ်ဂဲၤအိၣ်ဝဲဒၣ်ခံခါ လၢတၢ်ဒုးကဝံၤဝဲဒၣ်လၢ Ukraine Russia တၢ်ဒုးမ့ၢ်ဝံၤန့ၣ် တၢ်ဟူးတၢ်ဂဲၤအသီတခါလၢ တၢ်ကလဲၤဟံးစၢၤဝဲဒၣ် Ukraine တၢ်ဘံၣ်တၢ်ဘၢ security guarantee န့ၣ် Macron confirm ဝဲဒၣ်လၢကီၢ် 26 ဘ့ၣ်န့ၣ် ဖးအါလံ, ဖးအါလံအဃိသတးဒီး ကလဲၤမၤမနုၤလဲၣ်မၤမတၤဒ်န့ၣ် ပကတဲလၢခဲကအု. အဝဲမ့ၢ်တၢ်သးခုလၢ Ukraine အကီၢ်ခိၣ် Zelensky အဂီၢ်န့ၣ်လီၤ. သးခုဒိၣ်မး, အဝဲအံၤတဲဝဲဒၣ်သးသးခုဒိၣ်မး, ဒီးအိၣ်ခိးဖးယံာ်လံတဲဝဲဒၣ်မ့ၢ်နီၤ, မုၢ်လၢ်ဝဲဒၣ်ဖးယံာ်လံလၢတၢ်သ့ၣ်တဖၣ်အံၤကန့ၢ်အဂီၢ်န့ၣ်, ဒီးကီၢ် 26 ဘ့ၣ်န့ၣ်ဒီးအၢၣ်လီၤဝဲဒၣ်လံအဖီခိၣ်န့ၣ်လီၤ. ခဲခဲအံၤန့ၣ် ပှၤအါဂၤ အိၣ်ခိးဝဲဒၣ်လၢကဝံၤဆံးယံာ်လဲၣ်, တၢ်ဒုးကဝံၤဆံးယံာ်လဲၣ်န့ၣ်လီၤ. မ့ၢ်ဝံၤဘျီဒ်န့ၣ် ပှၤလၢဟံးမူဒါသ့ၣ်တဖၣ်န့ၣ်ဒ်န့ၣ် ချ့ဖျိအသးဒီးဂုာ်ကျဲးစၢးဝဲဒၣ်န့ၣ်ဒီး အတၢ်န့ၢ်လံတပတီၢ်. ခဲခဲအံၤန့ၣ် Ukraine မ့ၢ်ဂ့ၤ, Macron မ့ၢ်ဂ့ၤ, EU မ့ၢ်ဂ့ၤ အိၣ်ခိးဝဲဒၣ်လၢတၢ်ဒုးကဘၣ်ဝံၤန့ၣ်လီၤ. မ့ၢ်ဝံၤလံဘျီန့ၣ် တလိၣ်လၢၤဘၣ် အိၣ်ဝဲဒၣ်လၢပတုပူၤန့ၣ်လီၤ. တဲဝဲဒၣ်ဒ်န့ၣ်, ဒီး Президент Трамп дуже незадоволений. ဖဲဖဲန့ၣ် အဝဲ ပကတဲလဲၣ် တၢ်ဒုးဟီဒ်န့ၣ် တဝံၤဝဲဒၣ်နီတဘျီလၢၤဘၣ်, ဒီးကဝံၤဆံးလဲၣ် ပတသ့ၣ်ညါဘၣ်ဖီခိၣ်န့ၣ်ဒီး မဟါတနံၤနီၤ အဝဲလၢမကအုနကထံၣ်ဝဲဒၣ် ကီၢ်ခိၣ် Donald Trump ပှၤသံကွၢ်အီၤနီၤ ပှၤမၤတၢ်ကစီၣ်ဖိသံကွၢ်အီၤ ယကဒုးကနၣ်သုသီတဝီဒီး President Putin, he knows where I stand, and he'll make it. I have no message to President Putin. He knows where I stand, and he'll make a decision one way or the other. Whatever his decision is, we'll either be happy about it or unhappy. And if we're unhappy about it, you'll see things happen. President Trump ပှၤမၤတၢ်ကစီၣ်ဖိသံကွၢ်အီၤလၢ ခီဖျိသးလၢ တဘျုးနွံလံနီၤ လၢနကတိၤတၢ်ဒီး Putin လၢ Alaska န့ၣ် ဝံၤလီၢ်ခံန့ၣ် မ့ၢ်တၢ်ဒုးတၢ်ယၤကဝံၤကလဲၣ် မ့ၢ်ကတိၤကီၢ်လိာ်သးဒ်လဲၣ် ကမၤပိၢ်စၢ်ကလဲၣ်န့ၣ် နအဲၣ်ဒိးတဲတၢ်တမံၤမံၤ ခီမ့ၢ်နအဲၣ်ဒိးဆှၢဝဲဒၣ် message တမံၤမံၤဆူ Putin အိၣ်ဧါ. ဒီးဖဲမုၢ်ကသုနၢ်ဟူလီၤ တဲဝဲဒၣ်လၢ message လၢသးဂီၢ်တအိၣ်လၢၤဘၣ်. အတဲဝဲတဘျုးဘျီလံ အတဲဝဲဒၣ်တဘျုးဘျီလံလၢ တဲဝဲဒၣ်သးတအဲၣ်ဒိးတဲတၢ်ဒီး Putin လၢၤဘၣ်န့ၣ်မ့ၢ်နီၤ တၢ်အဘီပှဲၤန့ၣ် အသ့ၣ်ညါဘၣ်ဝဲလံမ့ၢ်အဆံၣ်ဆၢအခါန့ၣ်န့ၣ် အဃိန့ၣ်ဒီး message တအိၣ်လၢၤဘၣ်. ဒီးတၢ်ဆၢတဲာ်လၢ Putin အဂီၢ် အအိၣ်ခဲခဲအံၤဒ်န့ၣ် တၢ်ဆၢတဲာ်ကဟဲထီၣ်ကဲလဲၣ်ကဲလဲၣ်န့ၣ် သးတယာ်ကဘၣ်လံမ့ၢ်နီၤ. ဒီးတၢ်ဆၢတဲာ်လၢမ့တမ့ၢ်တၢ်လၢအဒုးသးခုဒီးအဒုးသးမုာ်ဝဲဒၣ် အမဲရကၤအသးဘၣ် ယသးဘၣ်မ့ၢ်နီၤ စံးဒ်န့ၣ်ဒီး မၤဒုးသးခုဝဲဒၣ်ပသးဘၣ်န့ၣ် သုကထံၣ်ဘၣ်ဒီး သုကထံၣ်ဘၣ်ဝဲဒၣ်လၢ Russia န့ၣ် ကဘၣ်ကွၢ်ဆၢၣ်မဲာ်ဝဲဒၣ်တၢ်ဖးဒိၣ်န့ၣ်လီၤ. ဒီးတဲတၢ်တခါအံၤန့ၣ် ဖးယံာ်လံတဘျုးဘျီလံ အဘျီတဖၣ်အဘျီလံဒီး ပတထံၣ်နီတဘျီဘျီဘၣ် ဘၣ်သးထံၣ်လံက့နီၤ မၤဝဲက့ကလဲာ်ကလဲာ် ဘၣ်ဆၣ်သနာ်က့ ယကတဲပၠးသု ဖဲမဟါကအုတနံၤတၢ်အိၣ်ဖှိၣ်လၢ Europe ဖဲ Paris မဟါကအုန့ၣ်နီၤ Donald Trump ပျဲလီၤဝဲဒၣ်အပှၤလၢပကိးဝဲဒၣ် Steve Witkoff တဂၤန့ၣ် လဲၤစ့ၢ်ကီး ဒီး Donald Trump မဟါတနံၤန့ၣ် အဝဲကိးစ့ၢ်ကီးဝဲဒၣ် phone ဒီး Zelensky ဒီးခဲခဲအံၤန့ၣ်နီၤ ဒ်သိးပတဲန့ၣ် ပှၤလၢကဟံးမူဒါလၢတၢ်ဒုးဝံၤကဟံး security guarantee န့ၣ် EU မၤဝဲဒၣ်မူဒါလၢပှဲၤလံ က ready လံ အိၣ်ခိးလၢတၢ်ဒုးကဝံၤလီၤ ဒ်သိးပတဲန့ၣ်မ့ၢ်နီၤ ဒီးလၢတၢ်ဒုးကဝံၤအီၤန့ၣ် တဝံၤဒံးဘၣ် တကဝံၤအပိၢ်စၢ်ထဲလဲၣ်န့ၣ် တသ့ၣ်ညါဘၣ်အဖီခိၣ်န့ၣ်နီၤ Donald Trump ဖျိဖျိသးတဂၤန့ၣ် အတၢ်န့ၣ် တယာ်ဝဲတဘၣ်လၢၤဘၣ် ဒီးမၤလဲၤမၤက့ၤနီၤ ခီပညီ အဝဲအၢၣ်လီၤဝဲဒၣ်လၢသးကမၤဝံၤဒၣ်တၢ်ဒုးလၢ24 နၣ်ရံၣ်တီၢ်ပူၤယါ 24 နၣ်ရံၣ်တကဲထီၣ်ဘၣ် ဃ့တၢ်ဆၢကတီၢ် 3 လါ 3 လါဝံၤလီၤ တၢ်ဘူးထီၣ်တၢ်တဝံၤလီၤ ဃ့ဒီး 6 လါ 6 လါလီၤခဲ 6 လါတကးလၢၤဘၣ်အဖီခိၣ်န့ၣ်ဒီး တယာ်ဝဲဘၣ်လံမ့ၢ်ဧါ အဝဲတၢ်အံၤတညီဒိၣ်ဒိၣ်လၢၤဘၣ် အဖီခိၣ်န့ၣ်ဒီး ခဲခဲအံၤန့ၣ် မၤလဲၤမၤက့ၤ အဝဲစူၤလီၤတၢ်ကမၣ်လၢ Euro ခိၣ် Euro ပကတဲလဲၣ်နီၤ လၢအဝဲတဆှၢဝဲဒၣ် message ဆူ Putin အိၣ်လၢၤဘၣ် ဒီးအသးကစၢ်ဆှၢဝဲဒၣ် အသးကစၢ်ဆှၢဝဲဒၣ် Russia ကစံၣ်ညီၣ်ဝဲဒၣ် Russia န့ၣ် တစံၣ်ညီၣ်ဝဲဘၣ် စံၣ်ညီၣ်ဝဲတဘူၣ်ဘၣ်ဟီ အတအဲၣ်ဒိးစံၣ်ညီၣ်ဘၣ်ဟီ whatever န့ၣ် ဒ်လဲၣ်ဒ်လဲၣ်န့ၣ်နီၤ အဝဲတစံၣ်ညီၣ်ဝဲနီတဘျီဘျီလၢၤဘၣ်. ဖဲလၢ Euro န့ၣ် စံၣ်ညီၣ်ဝဲအသီတဘျီသီတဘျီန့ၣ် အဝဲန့ၣ် သးကၢၤသးကၢၤဖဲဖဲန့ၣ်လီၤ. ဒီးမၤလဲၤမၤက့ၤတစံၣ်ညီၣ်တစံၣ်ညီၣ်န့ၣ် ခဲကဲန့ၣ် အဝဲစူၤလီၤဝဲဒၣ် တၢ်ကမၣ်လၢ Euro အခိၣ်ဒီးအသီတဝီဒီးလံန့ၣ်လီၤ. ဒီးဖဲမဟါကအုတဲအါလီၤသးဖးရၤညါ လၢတၢ်အိၣ်ဖှိၣ်အပူၤန့ၣ်မ့ၢ်နီၤ အမဲရကၤဒီး Euro န့ၣ် ဒီး ခီဖျိလၢအဝဲတ အ message တအိၣ်ဝဲဒၣ်လၢ Putin အအိၣ်လၢၤဘၣ်အဖီခိၣ်န့ၣ်ဒီး ဖဲဖဲအံၤန့ၣ်နီၤ Putin ကတိၤလီၤတၢ်ဖဲပၣ်ကံၤမဟါကအု ယကဒုးကနၣ်သုအသီတဝီဒီး Вот, что касается возможных встреч с господином Зеленским, то я уже говорил об этом. В целом я никогда не исключал возможность этих встреч. Есть ли какой-то смысл в этих встречах? Он попросил меня, если возможно, провести такую встречу. Я сказал, да, это возможно. Вчора. ကဲ Putin တဲဒၣ်မနုၤလဲၣ်နီၤ Putin န့ၣ် confirm ဝဲဒၣ်လီၤတံၢ်လံနီၤ သးအိးထီၣ်ဝဲဒၣ်တြဲၤ သးအိးထီၣ်ဝဲဒၣ် petrol လၢတၢ်မုာ်တၢ်ခုၣ်လၢ Donald Trump ကျဲၤဝဲဒၣ်န့ၣ် possible ကဲထီၣ်သးကသ့နီၤ ကဲထီၣ်သးသ့လီၤ မ့ၢ်အဲၣ်ဒိးကဲထီၣ်န့ၣ် ခီပညီအဲၣ်ဒိးတဲလၢမ့ၢ်အဲၣ်ဒိးကဲထီၣ်န့ၣ် ကဲထီၣ်သ့လီၤ. သနာ်က့န့ၣ်နီၤ ကဲထီၣ်ဝဲဒၣ်သ့ထဲလၢ Zelensky Ukraine ကီၢ်ခိၣ်န့ၣ် မ့ၢ်ဟဲတဲဒၣ်ဒီးယၤလၢ Moscow န့ၣ်လီၤ. ဒီးတဲထွဲစ့ၢ်ကီးဝဲဒၣ်ခံလၢ Moscow မ့ၢ်တဟဲဘၣ်န့ၣ် ဒီးတၢ်တဲသကိးတအိၣ်ထီၣ်လၢၤဘၣ် ဒီး peace တအိၣ်ထီၣ်လၢၤဘၣ်ဝံၤလီၢ်ခံန့ၣ် သးကဆဲးဒုးတၢ်န့ၣ်လီၤ. အဝဲန့ၣ်ရှဲရှဲလီၤမ့ၢ်နီၤ. အဃိန့ၣ်လၢအဝဲအံၤ ဝဲနာ်က့ပတယာ်ဘၣ်စ့ၢ်ကီးလီၤနီၤ. အဝဲန့ၣ် အသ့ၣ်ညါဝဲဒၣ်လၢ Zelensky န့ၣ် လဲၤဝဲဒၣ်ဆူ Moscow တသ့ဘၣ်လံတက့ၢ်လီၤ. ဒီးအဝဲ ပကတဲတမံၤလၢမၤက့ၣ်မၤကူသးနီၤ တၢ်မၤက့ၣ်သးမးမၤလီၤ နသ့ၣ်ညါလီၤ ပှၤတဘျီလၢ်လၢ်လၢပှၤမ့ၢ်တဲအီၤ ပတုာ်တၢ်ခးဖဲအံၤလၢထံအလၢခိၣ်အနၢ်ဝဲဒၣ် အဝဲပာ်တရံးအီၣ်ဝီတဲမနုၤတဲထီၣ်တဲလီၤ မၤက့ၣ်မၤကူသးန့ၣ် ကဲထီၣ်တသ့နီတခါနီတမံၤဒီး ပတုာ်လၢအကတၢၢ်ခဲကဲန့ၣ်က့န့ၣ် တကဲထီၣ်ဘၣ်ဒီးအကတၢၢ်န့ၣ် အဝဲမၤဝဲဒၣ်လၢအမီၢ်လၢလၢမၢဝဲဒၣ် Zelensky ကလဲၤ ဒီးလဲၤမ့ၢ်တသ့ဘၣ် တဲမ့ၢ်တသ့ဘၣ် တၢ်ဒုးမ့ၢ်တဝံၤဘၣ်န့ၣ် သးဝဲဒၣ်န့ၣ် သးကဆဲးဒုးတၢ်န့ၣ်လီၤ. တၢ်ကဆဲးဒုးတၢ်န့ၣ် အကဲအမီထိလီၤမး တမ့ၢ်အဲၣ်ဒိးမၤပဝံၤတၢ်ဒုးဘၣ်ဒ်သိးပတဲန့ၣ် ဒီး President Trump ဒီးကျဲၤဝဲဒၣ် တဲလၢထံဒိၣ်ကီၢ်သဲးတနၢၤနၢၤ ဒုးအဒုးတသ့သ့ ကဆှၢလီၤဝဲဒၣ်သုးဒီးဆှၢလီၤတဘူၣ်ဘူၣ် အတၢ်မနုၤတၢ်မတၤအဃိန့ၣ် အဝဲတၢ်ဒုးန့ၣ်ယံာ် တွံၢ်လဲၤသးဖဲ 2 နံၣ် 3 နံၣ် ကပှ့ၤနံၣ် 10 ဟ့ကအု ပတသ့ၣ်ညါဘၣ်နီၤ မ့ၢ်မၤသးပိၢ်စၢ်ကဲအံၤကမၠိနီၤ ဒီး လၢအဝဲပူတ့တၢ်ကတိၤဒ်အဖီခိၣ်န့ၣ်နီၤ Zelenskyy Ukraine ကီၢ်ခိၣ်တဲဝဲဒၣ်ဒ်လဲၣ် တဒုးကနၣ်လၢၤဘၣ်နီၤ အဝဲဒၣ် Zelenskyy Ukraine ကီၢ်ခိၣ်တဲဝဲဒၣ်လၢ ခဲခဲအံၤန့ၣ်နီၤ Putin နီၤ Russia ကီၢ်ခိၣ်န့ၣ် မၤထီၣ်အသး စံးတၢ်န့ၣ် အဝဲ Spain မ့ၢ်နီၤ ခွံခွးအသး လဲၤဝဲဒၣ်လၢတရူးကီၢ်မဟါကအုနီၤ လၢ ဟးဖျ့ဖျိသး မၤပိၢ်စၢ်ဒ်သိးလၢတအဲၣ်ဒိး take ဝဲဒၣ် response ဘၣ် တအဲၣ်ဒိးဟံးမူဒါလၢတၢ်ဒုးတခါအံၤ အဂီၢ်ဘၣ်နီၤ တအဲၣ်ဒိးဟံးမူဒါလၢတၢ်ဒုးတခါအံၤအပူၤဘၣ်စံးတၢ်န့ၣ် အဒုးတၢ်ဟးဂူာ်ဟးဂီၤဒုးတၢ်သံအါဒီး တဟံးမူဒါဘၣ်. ပှၤမၢအမၤတၢ်မုာ်တၢ်ခုၣ်အါဒီး တမၤဝဲစ့ၢ်ကီးဘၣ်. အကတၢၢ်အီၤဒ်န့ၣ် အဝဲမၤပူၤဝဲဒၣ်အသးလၢ အဲၣ်ဒိးတဲဝဲဒၣ်လၢသးဝဲဒၣ်န့ၣ် တမ့ၢ်လၢသးတအဲၣ်ဒိးမၤဝံၤတၢ်ဒုးမ့ၢ်သးအဲၣ်ဒိးမၤ, သနာ်က့နဘၣ်ဟဲဝဲဒၣ်လၢယအိၣ်, ဟဲလၢ Moscow ဟဲတဲ, အဝဲမၤဝဲဒၣ်ဒ်သိးလၢအဝဲဒ်သိးပတဲန့ၣ်မ့ၢ်နီၤ ကပူၤဝဲဒၣ်အခိၣ်သၣ်ဃံ, ဒ်သိးလၢပှၤသုတထံၣ်အီၤလၢ ပှၤတဂၤတအဲၣ်ဒိးမၤတၢ်ဒုးတၢ်မုာ်တၢ်ခုၣ်ဝဲတမ့ၢ်, အအဲၣ်ဒိးမၤဝဲ ခဲခဲအံၤန့ၣ် လၢ Ukraine ဟီ Ukraine ကီၢ်ခိၣ် တမၤ အဝဲတမၤဘၣ်တလဲၤဝဲဘၣ်နီၤ. ဒီးနသ့ၣ်ညါလံတက့ၢ်လၢ Ukraine ကီၢ်ခိၣ်လဲၤတသ့ဘၣ်လၢ Moscow လၢ Russia ဝ့ၢ်ခိၣ်န့ၣ် ကလဲၤမၤမနုၤလဲၣ်. တၢ်န့ၣ် safety ဒုၣ်ဒါဧၢ နကလဲၤလၢအဝ့ၢ်ခိၣ်န့ၣ် တမ့ၢ်တၢ်ဂ့ၤဘၣ်, ပှၤလဲၤလိာ်သးလၢဝ့ၢ်ခိၣ်န့ၣ် ပှၤဒီ friend လီၤ, ပှၤဒီသူၣ်ဒီမှံၤလီၤ. အဃိသတးန့ၣ်ဒီး Ukraine ကီၢ်ခိၣ်တဲဝဲဒၣ်ဝံၤလံ အဝဲလံတက့ၢ်လီၤမ့ၢ်နီၤ, အအဲၣ်ဒိးမၤပူၤမၤလဲၤသးဒ်သိးလၢ တၢ်ကမၣ်ခဲလၢာ် တၢ်အလိၣ်န့ၣ်ကလိၣ်ဝဲဒၣ်လၢ Ukraine တခီပၤလီၤနီၤ. ခီဖျိသးလၢ Russia န့ၣ် အိးထီၣ်ကျဲလံ ဒိလိၤလံ နတဟဲဒီး အိၣ်ဂ့ၤလၢနနၤလီၤ. အဃိန့ၣ် ယကဆဲးဒုးနၤလီၤ. အဝဲန့ၣ်လံတက့ၢ်ဒီး ခဲခဲအံၤန့ၣ် Zelenskyy တဲစ့ၢ်ကီးဝဲဒၣ်လၢ Russia န့ၣ် ဆှၢထီၣ်ဝဲဒၣ်အသုး အ troop အါမးလၢတၢ်ဒုးပျီလၢ front line န့ၣ်မ့ၢ်နီၤ. အဝဲရှဲရှဲလီၤနီၤ. အဃိန့ၣ် မ့ၢ်မတၤလဲၣ် ကွၢ်ကၠိဖျါဝဲဒၣ်တၢ်မုာ်တၢ်ခုၣ်ဘူးထီၣ်လံနီၤ. Trump ဒီး Donald Trump နာ်က့ ဒ်သိးပတဲန့ၣ်နီၤ, စံၣ်ညီၣ်လၢစံးဘှီယဲၢ်ဒီး တစံၣ်ညီၣ်ညီၣ်, တဲလၢထံရူၢ်ကီၢ်သဲးဒီးတဲပှၤတနၢၤ, ကဒုးစၢၤဒီးဒုးတသ့သ့. အဃိန့ၣ် အဝဲကတွံၢ်လဲၤအသးပိၢ်စၢ်ကဲအံၤလီၤ သမူသကိးသ့ၣ်. အဃိန့ၣ် ခဲခဲန့ၣ် ပထံၣ်ဝဲဒၣ်တၢ်ခံခါန့ၣ် ပှၤလၢအိၣ်ကတီၤသးလၢကဟံးစၢၤဝဲဒၣ် security guarantee လၢ Ukraine အဂီၢ်န့ၣ် အိၣ်လံ. လၢပှၤလၢကမၤဝံၤတၢ်ဒုးတဂၤန့ၣ်ဟီ ခဲခဲန့ၣ် အဝဲဒၣ် ကယိယိကါယယါ မၤန့ၢ်ဧါ တန့ၢ်ဧါ တလီၤတံၢ်တလီၤဆဲး အအိၣ်က့ၤဝဲဒၣ်လၢ အကဘၣ်မၤဆူၣ်ထီၣ်ဝဲဒၣ် အနီၢ်ကီၢ်န့ၣ် မ့ၢ်တဲလိၤန့ၣ် အကဘၣ်မၤဆူၣ်ထီၣ်ဝဲ အမဲရကၤညါဒီး မၤဆူၣ်ထီၣ်ဝဲသ့ မၤဆူၣ်ထီၣ်ဒီး ကဘၣ်န့ၣ်ဒီး တၢ်မၤဆူၣ်ထီၣ်ဒီးမ့ၢ်ညါ အဖီခိၣ်န့ၣ်ဒီး အဝဲလၢတၢ်ဒ်အံၤအဖီခိၣ်န့ၣ်ဒီး ဖဲမဟါကအုတနံၤ တၢ်အိၣ်ဖှိၣ်လၢ Paris န့ၣ် တဲန့ၣ်မ့ၢ်နီၤ ဖဲန့ၣ် တၢ်အိၣ်သးကဲထီၣ်ဝဲဒၣ် သၢခါလၢ EU ခိၣ်နၢ်သ့ၣ်တဖၣ်ဘၣ်ကွၢ်ဆၢၣ်မဲာ် ဒီးတဲာ်ညံလိာ်သးလၢတၢ်အိၣ်ဖှိၣ်ပူၤ အဝဲလၢခီဖျိသးလၢ ပကတဲ တၢ်ဖုထီၣ်လီၤလီၤမ့ၢ်နီၤ တၢ်ထံၣ်တလီၤပလိာ် တၢ်ဆိကမိၣ်တဒ်သိးဘၣ်အဖီခိၣ်န့ၣ်လီၤ. ကဲ ထီဘိထီဘိန့ၣ် နသ့ၣ်ညါလီၤနီၤ Trump ဒ်အဂ့ၢ်ဒ်ပတတဲအါလၢၤဘၣ်. အဝဲန့ၣ် ဘၣ်မ့ၢ်လၢတၢ်ဘၣ်သးခဲလၢာ်လီၤ. ဖဲအံၤန့ၣ်နီၤ Donald Trump န့ၣ် တဲဝဲဒၣ်ကဲအံၤ တၢ်တခါန့ၣ် ပကထံၣ်ဘၣ်ဒၣ် Donald Trump တၢ်ဟူးတၢ်ဂဲၤလၢ Europe လၢအသိၣ်မှံၤဖီခိၣ်သ့ၣ်တဖၣ်န့ၣ် တၢ်တခါန့ၣ်နီၤ ပာ်ဒ့ၣ်ပာ်ကမၣ်ဝဲဒၣ် EU န့ၣ် တဲဝဲဒၣ် ပှ့ၤစၢၤဝဲဒၣ် Russia သိန့ၣ်လီၤ. ဒီးဖဲဖဲန့ၣ် ဒ်သိးပတဲန့ၣ်မ့ၢ်နီၤ လၢအတဲဝဲဒၣ်ဒ်အံၤန့ၣ် အဲၣ်ဒိးတဲဝဲဒၣ်ခီပညီလၢ တၢ်ဒုးလၢ Russia ဒုးတၢ်ဒီး Ukraine ခဲခဲအံၤ အစ့အိၣ်န့ၣ် ခီဖျိသးလၢအဆါသိ အဆါသိန့ၣ် မၤပှ့ၤလီၤနသုပှ့ၤစၢၤ အဃိန့ၣ်ဒီး လၢနဒုးဝဲလဲၤလိၤန့ၣ်နီၤ တအဲၣ်ဒိးမၤဝဲဒၣ်တၢ်ဒုးဘၣ်န့ၣ် အလိၣ်က့ၤဝဲဒၣ်လၢ EU ထံကီၢ်သ့ၣ်တဖၣ်န့ၣ်လီၤ. လၢအပှ့ၤစၢၤဝဲဒၣ် Russia အသိအဃိန့ၣ်လီၤ. ခဲခဲအံၤ တၢ်ဒုးဝံၤဝံၤတဝံၤဝံၤလၢသးကကျဲၤဝဲန့ၣ် ခဲခဲတၢ်ကမၣ်လီၤဝဲဒၣ်လၢ EU ခိၣ်ဒီးလံနီၤ. ဒီးဖဲဖဲန့ၣ် Ursula von der Leyen လၢ EU ခိၣ်တၢ်ပိာ်မုၣ်ဂၤန့ၣ်နီၤ တဲဆၢဝဲဒၣ်အီၤမ့ၢ်နီၤ တဲဆၢဝဲဒၣ်လၢ အဝဲသိန့ၣ် တမ့ၢ်ဘၣ် တၢ်လၢသိန့ၣ်နီၤ EU န့ၣ် sanction ဝဲဒၣ် Russia န့ၣ်ဖးယံာ်လံ တပှ့ၤစၢၤဘၣ်န့ၣ်ဖးယံာ်လံ လၢတၢ်ဒုးလၢစးထီၣ် အဝဲလၢတၢ်ခံသၢလၢအဝဲဒုးလဲၤခးဝဲဒၣ် Ukraine ဘျီဃီန့ၣ် Russia လဲၤဒုး Ukraine န့ၣ် တမ့ၢ်ဝဲဒၣ်ထဲခဲခဲအံၤ 2022 ဘၣ် လၢ 2014 န့ၣ်လံတဘျီ ဟံးဝဲဒၣ် Crimea ဒီးဒုးကဒီးဝဲ 2022 ဝံၤလီၢ်ခံနီၤ သိကျိၤလၢ Russia တ့ထီၣ်ဝဲဒၣ်သိကျိၤဖးဒိၣ်လၢ ဟးထီၣ်လၢ Russia ကီၢ်လဲၤဝဲဒၣ်ဆူ Germany တဘိန့ၣ် ပကိးဝဲဒၣ် Nord Stream 2 တဘိန့ၣ်မးန့ၣ် တၢ်ပူ တၢ်မၤတစးထီၣ်သူတဘၣ်နီၤ တၢ်တ့ဝဲဒၣ်ဝံၤသီသီကစးထီၣ်သူလီၤ. နာ်က့ခီဖျိတၢ်ဒုးကဲထီၣ်အဃိန့ၣ်န့ၣ် အဝဲဒၣ် Germany ban sanction, EU sanction သိကျိၤတဘိတလဲၤဘၣ် Nord Stream 1, Nord Stream 2 တလဲၤဘၣ် သုမ့ၢ်သ့ၣ်နီၣ်က့ၤလၢအပူၤကွံာ်တနံၣ်ခံနံၣ် ပတဲလိာ်သးဘၣ်ဃးလၢတၢ်ဒုးစးထီၣ်သးခီၣ်ထံးန့ၣ်မ့ၢ်နီၤ အဝဲန့ၣ်န့ၣ် EU sanction ဖးဒိၣ် EU sanction ဒၣ်အဘျီ 10 ဘျဲၣ်လံ 18, 19 ဘျီလံ sanction ဝဲဒၣ် Russia န့ၣ်န့ၣ်မ့ၢ်နီၤ ဒီး သနာ်က့န့ၣ် ခဲခဲန့ၣ် ထံကီၢ်လၢ EU အိၣ်ဝဲဒၣ်ခံဘ့ၣ်လၢ Slovakia ဒီး Hungary ခံဘ့ၣ်န့ၣ်မ့ၢ်နီၤ. Donald Trump အသးတမံဝဲဒၣ်ကီၢ်ခံဘ့ၣ်န့ၣ်ဘၣ်. ခီဖျိသးလၢကီၢ်ခံဘ့ၣ်န့ၣ် EU ထံကီၢ်လၢအဂၤန့ၣ် အတပှ့ၤစၢၤဝဲဒၣ် Russia အသိ gas လၢၤဘၣ်. ဘၣ်ဆၣ်နာ်က့ Slovakia ဒီးအဝဲ Hungary ခံဘ့ၣ်န့ၣ်ဟီဒ်န့ၣ် အပှ့ၤစၢၤဝဲဒၣ်သိဒံး တနံၣ်တနံၣ်န့ၣ် သိ 70 80 မျးကယၤလၢ Hungary ဒီး Slovakia ဒိးန့ၢ်ဘၣ်ဝဲဒၣ်န့ၣ် ဟဲဝဲဒၣ်လၢ Russia ကီၢ် ဘၣ်မနုၤဃိလၢအပှ့ၤဘၣ်နီၤ. ဒ်သိးန့ၣ် တၢ်လၢတၢ်ပှ့ၤဘၣ်န့ၣ် ပှၤအဲၣ်ကိးဂၤဒဲးလီၤနီၤ. တဘျီတခီၣ်လၢပှၤထံဂုၤကီၢ်ဂၤ ထံရူၢ်ကီၢ်သဲး တၢ်ဒုးတၢ်ယၤ ပြဿနာလီၤစူၤဘၣ်ဝဲဒၣ်န့ၣ် ထံဂုၤကီၢ်န့ၣ် ထံကီၢ်ခိၣ်နၢ်ပဒိၣ်တနီၤဒီး အဲၣ်ဒိးမၤဃုာ်ဘၣ် တမ့ၢ်အပြဿနာဘၣ် မူခိၣ်န့ၣ် ဒ်သိးလၢ Hungary Slovakia န့ၣ် အဝဲသ့ၣ်တဲဝဲဒၣ်ကန့ၣ်လီၤ. အအိၣ်နာ်က့လၢ EU နာ်က့ အတလဲၤဝဲဒၣ်ဒီး EU တဖှဲးဃီတဖှဲးဃီ အဝဲလဲၤလီၤဆီ ဘၣ်မနုၤဃိလဲၣ် တမ့ၢ်ယပြဿနာ Ukraine Russia ပြဿနာ ဒီးခဲက့ၤ ပှၤသုမၤ ယဘၣ်ပိာ်က့ၤ ဘၣ်ဒိဘၣ်ထံး ယထံဖိကီၢ်ဖိ ပန့ၢ်ဘၣ်သိပှ့ၤဘၣ် ပန့ၢ်ဘၣ် gas ပှ့ၤဘၣ်ဒီး ဂ့ၤဝဲဒၣ်ဒ်လဲၣ် ပထံဖိကီၢ်ဖိဂီၢ်လံ. အဆိကမိၣ် အတၢ်ဆိကမိၣ်န့ၣ် တခါဃီဒီး India န့ၣ်လီၤ. India နာ်က့ ကန့ၣ်လီၤ အဝဲဒၣ် အဝဲအမဲရကၤ sanction 25 မျးကယၤ 25 မျးကယၤ ခဲလၢာ် 50 မျးကယၤန့ၣ် ခီဖျိသးလၢအပှ့ၤစၢၤ Russia သိန့ၣ်လီၤ. အဃိန့ၣ် India နာ်က့တခဲဘၣ် တၢ်သိတၢ်ပှ့ၤဘၣ်ဒီးပှၤလီၢ်ကီလီၤ. အဝဲမနုၤမတၤလၢသးထံကီၢ် ထံဖိကီၢ်ဖိဒီးသးပှၤကလုာ်အဂီၢ်လီၤ. အဝဲဒၣ်ပြဿနာလၢ မနုၤမတၤလၢ Ukraine ပြဿနာလၢ ပြဿနာဒီးနၤဒီး Russia နၤဒီးတရူးဘၣ်ဃးယၤဘၣ် ယဲယကစၢ်လီၤ. မ့ၢ်ကွၢ်တကပၤဒီးဘၣ်ယဲနီၤ တမ့ၢ်လၢ နအိၣ်အိၣ်နကဟဲတဲယၤ ပှ့ၤအံၤတဂ့ၤ ပှ့ၤကဲန့ၣ်တဂ့ၤ မၤဒ်န့ၣ်တသ့ဘၣ်မး India တၢ်တမ့ၢ်ဖိသၣ်ယဲ ကီၢ်ဖးဒိၣ်တဘ့ၣ်စ့ၢ်ကီးဒီးနီၤ နီၣ်ဂံၢ်ခံဒီး အဝဲဒၣ် နီၣ်ဂံၢ်ခံနီၣ်ဂံၢ်သၢနီၤ ဘၣ်ဃးလၢမုၢ်ကျိၤဝဲၤကွာ်စ့ၢ်ကီး အဃိသတးန့ၣ်ဒီး အဝဲပာ်သးပှၤတဂၤက့ၤ လၢတၢ်ဂ့ၢ်ကဲန့ၣ် ဖီခိၣ်န့ၣ်ဒီး ခဲခဲအံၤန့ၣ် Donald Trump န့ၣ်နီၤ က့ၤနဲၣ်လီၤဝဲဒၣ်မၤလဲၤမၤက့ၤ အဝဲတၢ်ကမၣ်န့ၣ်က့ၤလီၤကဒီးလၢ EU လံနီၤ EU ဒုး ဂုာ်ကျဲးစၢးဝဲဒၣ်ဒ်သိးလၢ အဝဲ Donald Trump ကီၢ်ခိၣ် Donald Trump ထီၣ်ပၢတၢ်ဒီး မၢဝဲသ့ၣ်ကစၢ်ကွၢ်လီၤသးန့ၣ် ဂုာ်ကျဲးစၢးဖးရၤလံ. သနာ်က့လၢအံၤတခါဒီး မၤလဲၤမၤက့ၤတၢ်ဒုးတဝံၤဝဲတဝံၤတဝံၤလၢ ကဲထီၣ်ကဒီးလၢ EU တၢ်ကမၣ်ဒီး အဝဲဟးန့ၣ် ပကနၣ်ရ့ရှဲလီၤမ့ၢ်နီၤ မ့ၢ်ကီၢ်ဝဲဒၣ်ခံဘ့ၣ်လၢ EU လၢအဝဲသ့ၣ်တ နာ်က့ကီၢ်ခံဘ့ၣ်န့ၣ်ဒီး ကီၢ်လၢအဝဲဂၤ အကီၢ်လၢအဝဲဒၣ် 20 ဘျဲၣ်ဒီး sanction ဝဲဒၣ် Russia ကၠီဒီးနီၤ အဃိန့ၣ် နကတဲလၢ EU ခဲလၢာ်တသ့ဘၣ် နဘၣ်လဲၤတဲဝဲဒၣ်လိၤလိၤလၢ Slovakia ဒီး Hungary ခံဘ့ၣ်န့ၣ်လီၤမ့ၢ်နီၤ. ယဲယဘၣ်သးသ့ၣ်ညါတခါလၢ ထံကီၢ်လၢအကဲဝဲဒၣ် EU member လၢအတလူၤပိာ်ထွဲဝဲဒၣ် EU အ guideline သ့ၣ်တဖၣ်န့ၣ် မ့ၢ်တၢ်နီဟးထီၣ်ကွံာ်တသ့ဘၣ်ဟါ. တၢ်တခါန့ၣ် ယဘၣ်ဃုသ့ၣ်ညါလီၤတံၢ်စဲးဖိ ယဘၣ်သးသ့ၣ်ညါ ယတသ့ၣ်ညါလီၤတံၢ်ဘၣ်မ့ၢ်တၢ်တခါန့ၣ် ယကနၣ်ဃဲၣ်ဃဲၣ်ထီဘိလီၤ. အဝဲမၤသးလီၤဆီလီၤဆီမးမးလီၤ ဒီးအဝဲလဲၤနိစဲးလိာ်သး လဲၤပီလိာ်သး လဲၤအိၣ်တကိး Putin မးမးလီၤ. Hungary အကီၢ်ခိၣ်ဂၤန့ၣ်မ့ၢ်နီၤ အန့ၣ်ဟီဒုးကဲ EU member အန့ၣ်တခါ ဒီးဖဲဖဲအံၤန့ၣ် ခံခါတခါန့ၣ် ဘၣ်ဃးဝဲဒၣ်လၢ tariff နီၤ ပတဲလဲၤတဲက့ၤန့ၣ် လဲၤကဒီးဝဲဒၣ်လၢ tariff လံ. အါဒဲဒဲန့ၣ်နီၤ ကီၢ်ခိၣ် Donald Trump န့ၣ် မၢစ့ၢ်ကီးဝဲဒၣ် EU န့ၣ်လၢ အနီၣ်ဂံၢ်ခံခါတခါနီၤ မၢဝဲဒၣ် EU န့ၣ်လၢကဘၣ် sanction, sanction တမ့ၢ် sorry ကဘၣ်ထၢအါထီၣ်စ့ၢ်ကီးဝဲဒၣ်တရူး လဲၤတရူးတီၤဒီး တဘၣ်ဃးတရူးဒီးအံၤ အဝဲ တရူးအတၢ်ခိတၢ်သွဲဒ်သိးလၢသးမၤအသိးန့ၣ်လီၤ. အတၢ်အံၤဟီဒုဒီး တၢ် number one မး အမဲရကၤန့ၣ် number one မ့ၢ်ဧါ, number one ဒု number one လံ. နာ်က့ဒီး အဲၣ်ဒိးဝဲဒၣ်လၢသးမၤယဲန့ၣ်ဒီး အဲၣ်ဒိးဝဲဒၣ်လၢ EU န့ၣ် မၤပိာ်အခံက့ ဘၣ်မနုၤအဃိလဲၣ်, တုၤလၢခဲခဲန့ၣ် တရူးဒီးအမဲရကၤ tariff တၢ်ခိတၢ်သွဲအတၢ်ဒုးန့ၣ် တဲလီၤသးနၢ်တပၢၢ်ဘၣ် တရူးတကနၣ်ဃုာ်အီၤလၢၤဘၣ်, ဒီးတဲဝဲဒၣ်သးမၤတဂၤတန့ၢ်ဘၣ်. President Trump တဲဝဲဒၣ် EU န့ၣ် သးမၤတဂၤတန့ၢ်ဘၣ်, သးလီၤဘှံးလံ. သုဘၣ်မၤစ့ၢ်ကီးသု, သးမၤသုဘၣ်မၤစ့ၢ်ကီးသု, လၢ EU ကနၣ်ထံဒၣ် တၢ်တခါတၢ်လိၤတဃီၤသးလၢၤ, အိၣ်ဖှိၣ်တဲသကိးဘၣ်ဃးလၢ ခဲခဲ security guarantee ဘၣ်ဃးလၢတၢ်ဒုးဝံၤလၢ Russia လဲၤဖျိလၢတရူးတီၤ, တရူးပြဿနာဒီး အဝဲဒၣ်အမဲရကၤပြဿနာတဘၣ်ဃး EU ဧါ, တၢ်လၢ EU န့ၣ် အဝဲဒၣ်မၤစံးဝဲယဲဒီးတရူးလီၤ. သနာ်က့တရူးန့ၣ် အမ့ၢ်မၤကမၣ်ဝဲဒၣ်တၢ်ဘၣ်ဃးလၢ humanitarian ဘၣ်ဃးဝဲဒၣ်လၢပှၤဟီၣ်ခိၣ်ဖိခွဲးယာ် မၤတၢ် မ့ၢ်ကမၣ်ဝဲဒၣ်တၢ်သိၣ်တၢ်သီ မ့ၢ်ကဲ crime န့ၣ် အဝဲ sanction ဝဲဒၣ် individual တ sanction ဒီဘ့ၣ်ဒ်သိးလၢ အမဲရကၤ sanction တရူးကီၢ်ဒီတဘ့ၣ် တၢ်ခိတၢ်သွဲမ့ၢ် 25 မျးကယၤ 30 မျးကယၤ မ့ၢ်ယဲန့ၣ်ဘၣ်. ပှၤတဖုပှၤတရၢကီၢ်တခါအံၤ ကြၢးပတုာ်ဝဲဒၣ်တခါခါအံၤ ဒ်သိးလၢအဝဲ Germany sanction ဝဲဒၣ် တရူးလၢအပူၤကွံာ် တဆါန့ၢ်ဝဲဒၣ်တရူး ဘၣ်ဃးလၢ ကဘီထံလာ်စဲးဖီကဟၣ် တၢ်ပီးတၢ်လီဘၣ်န့ၣ် အဝဲန့ၣ်န့ၣ် ပတဲတမးလၢ sanction စံၣ်ညီၣ်ဝဲဒၣ် individually တမ့ၢ်လၢဒီတဘ့ၣ် ဒ်သိးလၢ Donald Trump မၤတထံၣ်ဒီတပၣ်န့ၣ် ဘျီဒီး အခိတအိၣ် အမဲတအိၣ် အဆၢတအိၣ် လီတအိၣ် ဘှါတသ့လၢၤလၢၤ အကဲန့ၣ် တမ့ၢ်ဘၣ်မ့ၢ်နီၤ. သနာ်က့ဒီးအဝဲ EU အီၤဒ်န့ၣ် ခဲခဲန့ၣ် ဘၣ်တၢ်ဆီၣ်သနံးကဒီးလၢ Donald Trump, Donald Trump မၢကဒီးဝဲဒၣ် ထၢဝဲဒၣ်တရူးအတၢ်ခိတၢ်သွဲဒ်သိးလၢ သးထၢအီၤန့ၣ် သးတဲတဂၤတန့ၢ်ဘၣ် သးမၤတဂၤတနၢၤဘၣ် သးလီၤဘှံးလံအဃိန့ၣ် နဘၣ်မၤကဲန့ၣ် နမံၤဃီကဲအဃိန့ၣ် EU ကနၣ်ထံတၢ်လိၤလိာ်သးလီၤနီၤ. တဲတဲ Ukraine တၢ်ဂ့ၢ် Russia တၢ်ဂ့ၢ် လဲၤဖျိလၢတရူး တဘၣ်ဃးတရူးတၢ်ဒုးယၤခဲခဲအံၤ မ့ၢ်ဧါ, မနုၤမတၤ ဝဲလဲၤဆီၣ်သနံးကဒီးဝဲလၢ သုလီၤ လိၣ်ကဲနီၤ. အဃိန့ၣ် သုဘၣ်ထၢအါထီၣ်ဝဲဒၣ် တရူးအတၢ်ခိတၢ်သွဲလၢဟဲဝဲနုာ်တၢ်ဟဲဆါတၢ်လၢသုထံသုကီၢ်န့ၣ်လီၤ. တဲစ့ၢ်ကီးဝဲဒ်န့ၣ်တခါ ဒီးလၢသၢခါတခါန့ၣ် ဘၣ်ဆိဘၣ်ဃးဝဲဒၣ်လၢ security လၢ NATO လၢအသုးလၢအလဲၤဆီလီၤအသးလၢ ထံကီၢ်လၢပကိးဒၣ် Baltic ထံကီၢ်လၢအအိၣ်ဝဲဒၣ်လၢ Europe မုၢ်ထီၣ် လၢအကဲဘူးလီၤအသးဒီး Russia အကီၢ်ဆၢသ့ၣ်တဖၣ်လၢပကိးညီနုၢ်ဝဲဒၣ် Lithuania, Latvia, Estonia အတၢ်သ့ၣ်တဖၣ်န့ၣ်န့ၣ် NATO သုးလၢအလဲၤဆီလီၤသးန့ၣ် တနံၣ်တနံၣ်လၢတၢ် train အီၤ တၢ်အီၣ်တၢ်အီလါဘူးလါလဲတၢ်စုတၢ်ကဝဲၤ တၢ်လၢာ်ဘူၣ်လၢာ်စ့ၤလၢသုးလၢအလဲၤဆီလီၤသးသ့ၣ်တဖၣ်န့ၣ်န့ၣ် ဘၣ်တၢ် support အီၤလၢ NATO မ့ၢ်ဧါ, ဒီး NATO နာ်က့န့ၣ် အမဲရကၤစ့ပာ်ဒီးအမဲရကၤသုးလဲၤဆီလီၤသးဒီဒူၣ် မ့ၢ်ခိၣ်လၢတၢ်အမဲရကၤနာ်က့ဒီး ကဲ NATO က့, အမဲရကၤနကဲ NATO က့, ဒီးအမဲရကၤကဲ number one က့, အဃိန့ၣ်ဒီး အမဲရကၤသုးလဲၤဆီလီၤသးဒီဒူၣ်လၢထံကီၢ်လၢပတဲဝဲဒၣ် Poland, Romania, Estonia, Latvia, Lithuania သ့ၣ်တဖၣ်န့ၣ်မ့ၢ်နီၤ, ဒီးဖဲဖဲအံၤ နထံၣ်ဝဲဒၣ်ဖဲနီၤ နကထံၣ်ဝဲဒၣ်လီၤနီၤ အဝဲအံၤ Financial Times တဲဝဲဒၣ်လၢအပူၤကွံာ်တနွံန့ၣ် US နီၤ အမဲရကၤန့ၣ်နီၤ ဆှၢဃီၤဝဲဒၣ် တၢ်ကစီၣ်ဆူ NATO အ chief NATO ခိၣ်နၢ်လၢ အိၣ်ဝဲဒၣ်လၢ Europe သ့ၣ်တဖၣ်န့ၣ်လၢ အမဲရကၤကမၤမနုၤလဲၣ်, က cut some security fund for European country နီၤ bordering Russia တၢ်တခါန့ၣ် ပတဲခဲကဲမ့ၢ်နီၤ အနီၣ်ဂံၢ်သၢတခါအံၤန့ၣ် အဝဲသုထံၣ်လံနီၤ မ့ၢ်န့ၣ် ဆှၢဃီၤဝဲဒၣ်တၢ်ကစီၣ်ဝံၤလံနီၤ, မ့ၢ်မ့ၢ်ဃိလဲၣ် ခဲမဟိကအု, ခဲမဟိကအုန့ၣ် အဝဲ အတၢ်န့ၣ် အစ့ကလၢာ်မ့ၢ်နီၤ အစ့န့ၣ် ဟဲတဝီတဝီမ့ၢ်ဧါ, အဃိန့ၣ် ခါဆူမဲာ်ညါန့ၣ် အမဲရကၤန့ၣ် တဲကျၢၤဝဲဒၣ် NATO သ့ၣ်တဖၣ်န့ၣ် ခိၣ်နၢ်လၢ Europe ဝံၤလံ ကမၤလီၤစှၤနီၤ တမ့ၢ်လၢတမၤနီတစဲးဘၣ်တမ့ၢ်ဘၣ်, မၤလီၤစှၤ တၢ်လီၤစှၤလီၤန့ၣ် တၢ်စၢ်လီၤလီၤ. အဃိန့ၣ် သုးန့ၣ် မ့ၢ်သ့ဒီး နဘၣ်မၤအါထီၣ်ဒံးဒီး ခဲကဲ Russia တၢ်ဝဲတမ့ၢ် အဝဲကခီမၤလီၤစှၤပၠးဝဲဒၣ် ကခၢၣ်ဝဲဒၣ်တၢ်မၤစၢၤသ့ၣ်တဖၣ်န့ၣ် စံးတၢ်န့ၣ်ဒီး ကထုးလီၤစှၤသုး ကထုးလီၤစှၤ တၢ်စုတၢ်ကဝဲၤလၢလဲၤဆီလီၤသး ဒ်သိးပတဲဝဲဒၣ် European country လၢအအိၣ်ဝဲဒၣ် boundary Russia ဘူးဝဲဒၣ်ဒီး Russia ကီၢ်ဆၢဖဲန့ၣ်သ့ၣ်တဖၣ်န့ၣ်ဧါ, အဃိသတးန့ၣ်ဒီး ကမၤလီၤစှၤဝဲဒၣ်တၢ်သ့ၣ်တဖၣ်န့ၣ်လီၤ. အဝဲတၢ်မၤပျံၤစ့ၢ်ကီးဝဲဒၣ် တၢ်မၤပျံၤတၢ်မၤဃံးစ့ၢ်ကီးဝဲဒၣ် သိၣ်မှံၤလၢ NATO လၢအိၣ်ဝဲဒၣ်လၢ Europe ထံကီၢ်တကပၤန့ၣ်စ့ၢ်ကီးန့ၣ်လီၤ. ဒီးဖဲဖဲလၢတၢ်တခါအံၤ အဝဲကဲထီၣ်သးဒ်အံၤအဖီခိၣ်န့ၣ် တၢ်ရဲၣ်တၢ်ကျဲၤအိၣ်ထီၣ်ဝဲဒၣ်လၢ ဆူမဲာ်ညါအမဲရကၤ ခဲမုၢ်တနံၣ်န့ၣ် ကမၤလီၤစှၤဝဲဒၣ် ကလဲၤဆီလီၤ ကလဲၤပာ်လီၤစှၤဝဲဒၣ်သုးဒီးသ့ၣ်တဖၣ်န့ၣ်ဆူ တၢ်လီၢ်ဖဲန့ၣ်သ့ၣ်တဖၣ်န့ၣ်အဖီခိၣ်န့ၣ်ဒီး ဖဲန့ၣ်လၢ Republican တခီပၤန့ၣ်နီၤ ထံၣ်ဝဲတၢ်တခါအံၤဒုးတညီဘၣ်နီၤ နကမၤစှၤလီၤဝဲဒၣ် ပကတဲလဲၣ် နကမၤလီၤစှၤဝဲဒၣ် နကမၤလီၤစှၤဝဲဒၣ်တၢ်ဂံၢ်တၢ်ဘါလၢ ခီပညီန stand ဝဲဒၣ်လၢ democracy န stand ဝဲဒၣ်လၢနသိၣ်မှံၤသ့ၣ်တဖၣ်န့ၣ်အဂီၢ်မ့ၢ်နီၤ. ဒီးမၤလီၤစှၤန့ၣ်အီၤဒုး မ့ၢ်တဲလၢစ့လၢာ်အီၤဒုးအမ့ၢ် မ့ၢ်မၤလီၤစှၤဒုးနစ့ကကိညၢ်လီၤဧါ. ဒီးဖဲဖဲန့ၣ် အဝဲ EU ဘၣ်ဆိကမိၣ်လီၤတၢ်လံနီၤ ဘၣ်မနုၤဃိလဲၣ် ခဲခဲန့ၣ် Donald Trump မၢဝဲဒၣ် NATO 5% ပှၤမၤလံနီၤ ပှၤမၤထွဲလံ ပှၤအၢၣ်လီၤလံ ဒီးခဲခဲန့ၣ် အဝဲမၤကဒီးဝဲဒၣ်လၢသးကထုးလီၤစှၤဝဲ သးသုးသးကထုးလီၤစှၤဝဲဒၣ် တၢ်လိၣ်တၢ်လဲၤသ့ၣ်တဖၣ်န့ၣ် ဖဲဖဲန့ၣ်ဒီး တၢ်သ့ၣ်တဖၣ်န့ၣ် အရ့ဒိၣ်မး ကွၢ် Russia တၢ်ဟူးတၢ်ဂဲၤခဲအံၤန့ၣ် နကွၢ်တၢ်အိၣ်သးခဲန့ၣ် တမ့ၢ်တၢ်ဆၢကတီၢ်လၢနကဘၣ်မၤလီၤစှၤဘၣ်, မ့ၢ်တၢ်ဆၢကတီၢ်လၢနကဘၣ်မၤအါထီၣ်ဟီနီၤ ဆှၢအါထီၣ်သုး ဆှၢအါထီၣ်စုကဝဲၤအနီၢ်ကီၢ်ကီၢ်မ့ၢ်နီၤ အနီၢ်ကီၢ်န့ၣ် နမ့ၢ်က့ၤကွၢ်လၢအဝဲတၢ်ဟူးတၢ်ဂဲၤခဲလၢ Russia န့ၣ်မ့ၢ်နီၤ အဆံးန့ၣ်တဂ့ၤဒိၣ်ဒိၣ်ဘၣ်ဒီး Russia တဲသးကဆဲးဒုးတၢ်ဒီးတဲမ့ၢ်တကဲထီၣ် အဃိန့ၣ် ဒ်သိးပတဲန့ၣ် အဝဲ Euro သ့ၣ်တဖၣ်တဲဝဲဒ်တၢ်တဝံၤဒီး Ukraine ဘၣ် Ukraine မးန့ၣ် ထံမ့ၢ်တန့ၢ်ဘၣ်န့ၣ် ဖျိဆူဘၣ်ခီတနီၤ အဃိန့ၣ်ဒီးထံကီၢ်လၢအိၣ်ကဲဘူးသ့ၣ်တဖၣ်န့ၣ် ခဲခဲန့ၣ် အဝဲအိၣ်ဝဲဒၣ်လၢတၢ်ဘၣ်ယိၣ် ဒီးဖဲ Donald Trump အဒုးမ့ၢ်တဲဝဲကဲဒီးကမၤနီၢ်ကီၢ်ဧါ မ့ၢ်တဲပျံၤဧါ မ့ၢ်တဲဆီၣ်ဧါ သ့ၣ်ညါမးနီၤ တဲနာ်က့မ့ၢ်တမၤဒီး ကိညၢ်ဒံးတဲဒီးမ့ၢ်မၤတဖၣ်ဒီး အဝဲန့ၣ်န့ၣ် Euro တဲဝဲဒၣ်လံမ့ၢ်နီၤ တလီၤဆီဒီးနလဲၤဟ့ၣ်ဝဲဒၣ်ဒုး Putin အခိၣ်ဖးဘၣ် ဒ်သိးအဝဲဒၣ် အံၣ်စရ့လးအကီၢ်ခိၣ် Ukraine လဲၣ် sorry Netanyahu တဲဝဲဒၣ် တၢ် vote ဝဲဒၣ်တၢ်ဃုထၢစၢၤဝဲဒၣ် Palestine အ state န့ၣ် တလီၤဆီနလဲၤဟ့ၣ်ဒုးသးခုဝဲဒၣ်ဒုၣ်ဒါအသးဒီးနဟ့ၣ်အခိၣ်ဖးဘၣ် အအံၤနာ်က့ကဲန့ၣ်လီၤနီၤ အဃိန့ၣ် တၢ်ဘၣ်ယိၣ်အိၣ်ထီၣ်ဝဲဒၣ်နီၤ လၢ Democrat ခိၣ်နၢ်တနီၤထံၣ်ဝဲဒၣ်လၢအ့ၣ်တၢ်တခါဒုး မ့ၢ်တၢ်လီၤဘၣ်ယိၣ်ဖးဒိၣ်ယါ ဒီးတမ့ၢ်တၢ်မၤဖိသၣ်ဘၣ် ဒီးတမ့ၢ်တၢ်ဂဲၤလိာ်ကွဲဘၣ် ဒီးဖဲလၢနထံၣ်ဝဲဒၣ်တရူး Russia Kim Jong Un တၢ်တရၢန့ၣ် India Iran တၢ်မနုၤတၢ်မတၤလဲၣ် ပှၤခီ unit ပှၤသး ပှၤပာ်ဖှိၣ်ပှၤသးလဲၤလိဒီး ပှၤဂံၢ်ဆူၣ်ထီၣ်ဆူၣ်ထီၣ် struggle struggle နကဘၣ်မၤ ကဲန့ၣ်ဟီဒီး မ့ၢ်ယနဲနာ်က့နအိၣ်လၢတဖှဲးသ့ဒီး Euro ဒီး ကရၢကရိထီၣ်သး တမ့ၢ် လၢလၢခီလဲၤမၤက့ၤလၢအပျၢ်တပၤယဲလီၤဒီး အဃိသတးဒီး EU တဲဝဲဒၣ် တၢ်အံၤဒုးတလီၤဆီဒီး တဲဝဲဒၣ် တၢ်အံၤဒုးတလီၤဆီဒီးနလဲၤ ဒုးသးခုဝဲဒၣ်ဒုၣ်ဒါဒီးနလဲၤဟ့ၣ်ဝဲဒၣ် Putin အခိၣ်ဖးဘၣ် အအံၤ ဘၣ်မနုၤဃိလဲၣ် နကွၢ်ဝဲဒၣ်ဖျါရှဲလီၤ ထဲလၢအမဲရကၤန့ၣ် အတၢ်ဘၣ်ယိၣ်လၢ အတၢ်ဘၣ်ယိၣ်လၢအဂီၢ်န့ၣ် ပမ့ၢ်တဲတၢ်ကတိၤလၢ အရှဲရှဲန့ၣ် အမဲရကၤန့ၣ် ပျံၤဘၣ်ဝဲဒၣ်တရူးဒိၣ်န့ၢ် Russia န့ၣ် ဒီးဖဲလၢအတဲဝဲဒၣ်သးကထုးလီၤစှၤဝဲဒၣ်တၢ်မၤစၢၤဆူ အဝဲဒၣ် boundary Russia ထံကီၢ်လၢအလဲၤ အိၣ်ကဲဘူးလိာ်သး Russia သုး NATO ဆီလီၤသးသ့ၣ်တဖၣ်န့ၣ် ကမၤစှၤတၢ်မၤစၢၤအဖီခိၣ်န့ၣ် သုးသ့ၣ်တဖၣ်န့ၣ် သးကလဲၤမၤဖဲလဲၣ် ဖဲလၢအဝဲတဲအါတဲအါလိာ်သးဖဲန့ၣ် ဖၢမုၢ်ဒီး Euro ဒီး အမဲရကၤသ့ၣ်တဖၣ်န့ၣ်ဘျီဒီး တဲကဒါဝဲကဲန့ၣ်သ့ၣ်ညါ တဲဝဲဒၣ်လၢ သုးတဖၣ်အံၤန့ၣ် တဲဝဲဒၣ် ပကလဲၤဆှၢလီၤဝဲဒၣ်ဆူ Indo-Pacific န့ၣ်လီၤ. စံးတၢ်န့ၣ် လဲၤအဲၣ်ဒိးလဲၤမၤဆူၣ်ထီၣ်က့ၤဝဲဒၣ်ဂံၢ်ဘါန့ၣ်လၢ Indo-Pacific ပမ့ၢ်တဲဝဲ Indo-Pacific န့ၣ် လူန့ၣ်န့ၣ် တၢ်ဘၣ်ဂ့ၤဂူာ်ဒီးတရူး Indo-Pacific န့ၣ် တၢ်ဘၣ်ဘျုးဘၣ်ဖှိၣ်လၢအမဲရကၤ benefit ထံကျဲခိကျဲ, ခိကျဲမ့ၢ်ဘၣ်ထံကျဲ တၢ်လဲၤထီၣ်လဲၤလီၤ တၢ်လဲၤဒီသဒၢဝဲဒၣ်သိၣ်မှံၤလၢန့ၣ်တခီပၤ, ဒီးတၢ်ဒီသဒၢဝဲဒၣ်အမဲရကၤတၢ်ဘၣ်ဘျုးဘၣ်ဖှိၣ်လၢထံကျဲလၢ Indo-Pacific လၢန့ၣ်တခီပၤန့ၣ်မ့ၢ်နီၤ. အဃိသတးန့ၣ်ဒီး အဝဲတဲဝဲဒၣ်လၢသုးသ့ၣ်တဖၣ်အံၤ ဒီးတၢ်လၢာ်ဘူၣ်လၢာ်စ့ၤသ့ၣ်တဖၣ်န့ၣ် ကလဲၤလီၤဝဲဒၣ်ဆူ Indo-Pacific လၢတၢ်ဘၣ်ကွၢ်ဆၢၣ်မဲာ် တၢ်ပြၢတၢ်တာ်တၢ်ဒီးတရူးန့ၣ်လီၤ. မ့ၢ်တဲလၢအတလိၣ်ဘၣ်န့ၣ်မ့ၢ်ဘၣ်အလိၤ, အလိၤခဲလၢာ်လီၤ Indo-Pacific န့ၣ်က့လိၤ, ဘၣ်န့ၣ်မ့ၢ်က့ၤကွၢ်ခဲန့ၣ် အလိၣ်ဒိၣ်လၢ Russia boundary ဟီ, လၢတရူးန့ၣ်တထဲန့ၣ်ညါဒံးဘၣ်. ဒီးအအိၣ်ပာ်ဒီဒူၣ်လံစ့ၢ်ကီး ဒီးခဲခဲလၢတၢ် ပမ့ၢ်တဲလၢမ့ၣ်အူအ့ၣ်န့ၣ် မ့ၣ်အူအ့ၣ်အိၣ်လၢခီပၤဟီနီၤ, လၢန့ၣ်ခီပၤန့ၣ်န့ၣ် မ့ၣ်အူအအ့ၣ်မးတထီၣ်ဒံးဘၣ်, အိၣ်ဒီးမ့ၣ်အူခုၣ်ဘၣ်ဖၢဒံးလီၤ. အဃိန့ၣ်မ့ၢ်လၢမ့ၣ်အူကဲၤန့ၣ်ကဲၤဘၣ်ဖၢလၢခီပၤအဃိ အရ့ဒိၣ်လၢ အဝဲဒၣ် boundary လၢ Russia တခါဒီး ဘၣ်ဆၣ်သနာ်က့ အဝဲမၤလဲၤမၤက့ၤလၢတဲဝဲဒၣ်လၢကထုးထီၣ်ဝဲဒၣ်သုးတၢ်မၤစၢၤသ့ၣ်ဒီး ကလဲၤဆီကဝဲဒၣ်လၢ Indo-Pacific ခိဝဲဒၣ်လၢ challenge နီၤ, တၢ်တာ်တၢ်ဒီးတရူးသ့ၣ်တဖၣ်န့ၣ်လီၤ. သုကနၣ်သုဆိကမိၣ်ယဲလဲၣ်, ကပဲာ်ထံနီၤဖးက့ၤအီၤနီၤ. အဝဲအံၤလၢတၢ်အိၣ်သးသၢမံၤလၢ အမဲရကၤကီၢ်ခိၣ် Trump ဆီၣ်သနံးကဒီးဝဲဒၣ် EU န့ၣ်လီၤ. လၢန့ၣ်ဒိၣ်ဒုးကဘၣ်ကိၢ်ဘၣ်ဂီၤဒီးလီၤ. မၤဝံၤတခါဟဲဒီးအသီတခါ Donald Trump တၢ်မၤဃံးတၢ်မၤပျံၤသီတခါ, မၤဝံၤတခါဟဲပၢၢ်ထီၣ်ဒီးအသီတခါဒီးလံအံၤ, ထဲ Euro န့ၣ်ဂံၢ်တနၢၤဘၣ်, ထဲ Euro န့ၣ်ဂံၢ်တနၢၤဘၣ်. အဃိန့ၣ် Euro န့ၣ် ဘၣ်ဂုာ်ကျဲးစၢးပာ်ဖှိၣ်သးလၢအမဲရကၤဒီး ဆီၣ်လီၤသးလဲၤကူလီၤ. ဒီးဘါကညါဘါကညါဃ့ ကညါလဲၤလူၤ ဒီးအမဲရကၤမၢတခါမၤတခါ မ့ၢ်ကဲန့ၣ် အမဲရကၤတဲ ဟ့ နမ့ၢ် Donald Trump နမ့ၢ်မၢယမၤကဲန့ၣ် မၤကဲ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  ဒီးမၤမၤဝဲတခါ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 ဒီး မၤတခါဟဲတခါ မၤတခါတခါ တၢ်အံၤန့ၣ် ဆၢကတီၢ်န့ၣ် ဆၢကတီၢ်လၢနကဘၣ် unique လီၤ. သုးမုၢ်သကိးသ့ၣ်သုဆိကမိၣ်ကဲလဲၣ်နီၤ. လၢန့ၣ် ပှၤတရၢလၢန့ၣ်ဒုးန့ၣ် community န့ၣ် ကးတံၢ်သး unique သး ကရၢရိသးဃံးရၣ်လၢနခီမၤယဲန့ၣ်လီၤဒီး တမ့ၢ်တၢ်လၢအစံးကနၢၤလၢအဂ့ၤဒိၣ်ဒိၣ်ဘၣ်နီၤ. ကဒုးလီၤစၢ်ဝဲဒၣ် democracy, diplomacy, democratic န့ၣ်လီၤ. ဘၣ်မနုၤဃိလဲၣ် တၢ်လၢ Trump အဂီၢ်ဒီး အမဲရကၤလီၤနီၤ, အမဲရကၤလီၤ ဘၣ်ဃးဘၣ် Euro မ့ၢ်တဲလၢတဘၣ်ဃးလၢတဘၣ်ဃးဘၣ် Euro အမဲရကၤဘၣ်ဃးနီတစဲးဘၣ်. ဒီးသနာ်က့ဒီး မ့ၢ်က့ၤကွၢ်က့ၤလၢ democracy, diplomacy ဒီး democratic န့ၣ် အဘၣ်ဃးဝဲဒၣ်ဂ့ၤတၢၢ်နီၤ, တဘၣ်ဃးသ့ဘၣ် ဒီးအဝဲကဲန့ၣ် ကဲစးလဲၣ် ကဲသရၣ် ကဲဘိၣ်ဒုး ပျၢ်စုပျၢ်ခီၣ်ဒုး ဖိလံၤတရၢဒုးနၤယမ့ၢ်နီၤ. အဝဲအံၤတခါ တၢ်ဘၣ်ကွၢ်ဆၢၣ်မဲာ်ဝဲဒၣ် လၢမဟါကအဝဲသ့ၣ်အိၣ်ဖှိၣ်တဲလီၤသး တခူၣ်လီၤသးလၢတၢ်အိၣ်ဖှိၣ်ပူၤန့ၣ် ဖးရၤညါ ကဲဖဲဖဲန့ၣ်ထဲန့ၣ် EU ထဲ ဘၣ်ဃးလၢ security ဒီး ပဂုာ်ကျဲးစၢး ပတဲတဲတဲဖး ကွဲးကွဲးဝဲဒၣ်ထံကီၢ်သ့ၣ်တဖၣ်အိၣ်ဖှိၣ်အိၣ်တံၤဒီး ဟဲ ပ ready လံဒီးနီၤ. ဒီးဆူမဲာ်ညါသၢသီန့ၣ် အဝဲသ့ၣ်ကကၠီညါလီၤဝဲဒၣ်လီၤလၢ ကလဲၤဝဲဒၣ်ပိၢ်စၢ်ကဲလဲၣ် လၢခဲခဲအံၤလၢတၢ်ဒုးအီၤတဝံၤဒံးဘၣ်ဒီး တဝံၤတဝံၤ Donald Trump ပဲာ်လီၤက့ၤဝဲဒၣ်တၢ်ကမၣ်လၢ EU အခိၣ်လီၤလိၣ်က့ၤလၢ တၢ်ဒုးတဝံၤဝဲလိၣ်ကဒီးလၢ EU ကဒီးအဃိန့ၣ် EU ကဘၣ်မၤဒီးမနုၤမတၤလဲၣ် ကဟဲဒီး homework အိၣ်ဒီးဒီဒူၣ်ဒီတၢ်ဒံး ဒီးမ့မ့ၢ်လၢအဝဲဒၣ် Russia ဒုးတအဲၣ်ဝဲနီတစဲးဘၣ်နီၤ, Russia တအဲၣ်နီတစဲးဘၣ်. Russia တဲဝဲဒၣ်လံ နသုတဲဘၣ်ဃးလၢ security guarantee လၢ Russia လၢ Ukraine အဂီၢ်န့ၣ် သးနၢ်ပၢၢ်, သးနၢ်ပၢၢ်ကစီဒီနီၤ. တၢ်လၢထံကီၢ်ကိးဘ့ၣ်ဒဲးန့ၣ် လိၣ်ဘၣ်ဝဲဒၣ်တၢ်ဘံၣ်တၢ်ဘၢလီၤ သးနၢ်ပၢၢ်. ဘၣ်ဆၣ်သနာ်က့န့ၣ်ဒီး တဘၣ်မ့ၢ်ဝဲဒၣ် EU သုး NATO သုးဘၣ်နီၤ. အဝဲမ့မ့ၢ်လၢ Russia န့ၣ် အတူၢ်လိာ်ဝဲဒၣ်သ့ Putin န့ၣ် တူၢ်လိာ်ဝဲဒၣ်သ့ထဲ UN အသုးန့ၣ်လီၤ. UN သုးန့ၣ်မၤဘၣ်ဝဲလဲၣ်, UN သုးန့ၣ်တသးပျံၤလဲၣ် နကွၢ်ခဲခဲ Ukraine, sorry, Russia တဲက့ၤတၢ်တဘၣ်လၢၤဘၣ်, အံၣ်စရ့လး လၢအပူၤကွံာ်ဒုးလိာ်သးဒီး Syria တဘျီဘျီ ဒုးလိာ်သးဒီး အဝဲ Hezbollah လၢ Lebanon တဘျီဘျီန့ၣ် UN သုးဒိၣ်န့ၣ် အိၣ်တၢ်ဘၢၣ်စၢၤ ခိၣ်ဖျီၣ်ခီၣ်ဖျီၣ်သံပၠးတဂၤဂၤဒီး ပမ့ၢ်တခဲ အဝဲန့ၣ် UN သုးန့ၣ်က့ အကျၢၤဝဲလဲၣ် UN သုးတမ့ၢ်အခးတၢ်အိၣ်လၢဟံးတၢ်ဘံၣ်တၢ်ဘၢယိယိလီၤဒီး ကျၢၤ တပ့ၢ်ဘၣ်မ့ၢ်နီၤ. ဘၣ်ဆၣ်သနာ်က့ အဝဲ Putin န့ၣ် တဲဝဲဒၣ်ထဲဒၣ် UN သုးသ့န့ၣ်လီၤ. ဒီးဖဲဖဲပကတဲဝဲဒၣ် တၢ်ဂ့ၢ်ခံထံၣ်လၢ Zelenskyy Ukraine ကီၢ်ခိၣ် တၢ်ဂ့ၢ်ဖးဒိၣ်ခံထံၣ်လၢအလိၣ်ဘၣ်ဝဲနီၤ security guarantee ဒီးတဲဝဲဒၣ် Russia န့ၣ်ခဲခဲန့ၣ် Putin န့ၣ် ဂုာ်ကျဲးစၢး ဟးပူၤဟးလဲၤသး မၤပူၤသးဒ်သိးလၢ တၢ်ဒုးတၢ်ယၤတဝံၤဘၣ်, အဝဲဒၣ် peace တအိၣ်ထီၣ်ဘၣ်န့ၣ် ခဲခဲန့ၣ် ဆှၢထီၣ်ဝဲဒၣ်အသုးခါန့ၣ် ဒီးပတဲသးမကအု, ဒီးဘၣ်ဃးလၢ security guarantee န့ၣ် န့ၢ်ဘၣ်ဝဲဒၣ်လံ, ဒ်သိးပတဲမကအုန့ၣ် Macron တဲလီၤဝဲဒၣ်လံ ခီ 26 ဘ့ၣ်န့ၣ် အၢၣ်လီၤဝဲဒၣ်လံ, အိၣ်ခိးလၢတၢ်ဒုးဝံၤလီၤ မ့ၢ်ဝံၤန့ၣ် လွံၢ်လီၤ, နုာ်လီၤလီၤ လၢ Ukraine ကီၢ်ပူၤန့ၣ် သုးသ့ၣ်တဖၣ်န့ၣ် ဒီးကလဲၤဝဲပိၢ်စၢ်ကလဲၣ်ကလဲၣ်, ဒီးလၢ security guarantee န့ၢ်ဘၣ်လံနီၤ မ့ၢ်တၢ်သးခုလၢ Ukraine အဂီၢ် အိၣ်ခိးဖးယံာ်လံ, သနာ်က့န့ၣ် အံၤတဒူၣ်နာ်က့တမူးယ့လီၤ လၢ Ukraine နာ်က့န့ၣ် တဲကဒီးဝဲကလဲၣ် Zelenskyy တဲဝဲဒၣ်လၢ သးလီကီဝဲဒၣ် security အ guideline number 5 အလီၤဂာ်လိာ်သးဒ်သိး NATO အတၢ်သိၣ်တၢ်သီနီၣ်ဂံၢ် 5, တၢ်နကဲ NATO ပှၤတအဲၣ်ဘၣ်ဒီး ပှၤဘၣ်သးလၢန့ၣ်ဒူၣ်ဘၣ်သးမၢနကဲ နကဲ Russia တအဲၣ်ဘၣ်ဒီး နကဲတန့ၢ်ဘၣ်ဒီး နလီကီကဒီးဒီး NATO guideline number 5 ကဒီး ဒီးထဲထဲအံၤလံဒီး တအါဒံးဘၣ်လီကီဒံး စံးတၢ်န့ၣ် Ukraine ကဲ NATO တန့ၢ်ဘၣ်, မတၤမးတူၢ်လိာ်တသ့ဘၣ်, Russia တအဲၣ်ဘၣ်မ့ၢ်ဧါ, အီတၢ်ခါအံၤ တတဲအံၤသ့ၣ်နီၣ်လၢပှၤတဂၤဟဲသံကွၢ်ယၤတဲဝဲ ဘၣ်လဲၣ်တဲဝဲဒၣ် Russia န့ၣ် တအဲၣ် NATO တအဲၣ်ဝဲဒၣ်လၢ Ukraine ကဲထီၣ် NATO ဘၣ်. တၢ်တခါန့ၣ် ယတဲဘျုးဘျီလံမ့ၢ်နီၤ, အဲၣ်ဝဲလဲၣ်တၢ်ဘၣ်မနုၤဃိလဲၣ် တၢ်ကဲဒုၣ်ဒါမ့ၢ်နီၤ. ဒီး Ukraine န့ၣ် ကဲဝဲဒၣ်ကီၢ်တဘ့ၣ်လၢမ့ၢ် Russia မဲာ်ချံတၢ်ကွၢ်ဖီၣ်လၢန့ၣ် တမ့ၢ်ကီၢ်လၢအဂုၤအဂၤဘၣ်, မ့ၢ်ဒၣ် Russia အတၢ်လီၢ်လၢပှၤလၢပှၤတရၢအံၤလၢညါဘၣ်တၢ်ကဲဝဲဒၣ် Soviet လီၤ ယပှၤလီၤ. ဒီးကီၢ်တဘ့ၣ်န့ၣ် လၢ Europe မုၢ်ထီၣ်န့ၣ် Ukraine မ့ၢ်ဝဲဒၣ်ကီၢ်တဘ့ၣ်လၢအလဲၢ်ကတၢၢ်လီၤ. ဒီး Europe မုၢ်ထီၣ်ကီၢ်လၢအကဲဘူးလိာ်သး လၢညါကဲဝဲဒၣ် Soviet သ့ၣ်တဖၣ်န့ၣ်န့ၣ် ကဲထီၣ်ဝဲဒၣ် NATO လၢာ်လံ. အအိၣ်တ့ၢ်ဂ့ၤဝဲဒၣ်ထဲ Ukraine တဘ့ၣ်လီၤ. ဒီး Ukraine မ့ၢ်ဝဲဒၣ်ကီၢ်တဘ့ၣ်လၢအလဲၢ်ကတၢၢ်တဘ့ၣ်လၢ Soviet ဒီးအိၣ်တီၢ်က့ၤလီၤ. Russia တအဲၣ်ဘၣ်အဃိန့ၣ် Russia လဲၤဒုးဘျီဘျီဘျီ ဒီးကဟံးက့ၤဝဲ, ဒ်သိးပတဲန့ၣ် Russia will bring the Soviet back မ့ၢ်နီၤ, ကဟဲက့ၤကၠီၣ်ကဒါက့ၤ Soviet န့ၣ် ဟူးထီၣ်ဝဲဒၣ်ကယီကယီလံ. အဃိန့ၣ် Putin တအဲၣ်ဒိးသံဘၣ်, သးအဲၣ်ဒိးမူအိၣ်မူဒံးတုၤလၢ 150 အပှ့ၤန့ၣ်ပှ့ၤန့ၣ် ကမၤတၢ်ဒီဒူၣ်ဒီထၢဒံးမ့ၢ်နီၤ, အတၢ်ရဲၣ်တၢ်ကျဲၤအိၣ်ဝဲဒၣ်ဒ်န့ၣ်. ဖဲဖဲန့ၣ် တၢ်လၢ security guarantee guideline လၢ Zelenskyy Ukraine ကီၢ်ခိၣ်လီၤကီဝဲဒၣ်န့ၣ် ခီပညီ ယမ့ၢ်တကဲထီၣ်ဘၣ် NATO ဘၣ်ဒၣ်ကယၢၤ, ဖဲလၢနသုဟဲဟံးန့ၢ်အတၢ်ဘံၣ်တၢ်ဘၢန့ၣ် ခီပညီ အဝဲသ့ၣ်ကဘၣ်တ့ထီၣ်ဝဲဒၣ် guideline တခါလၢအဂီၢ်က့ၤ, နာ်က့တမ့ၢ်ဝဲဒၣ် NATO ဘၣ်, ခီပညီလၢ တၢ်ရဲၣ်တၢ်ကျဲၤအဖီခိၣ်န့ၣ် နကဘၣ်ပာ်လီၤစ့ၢ်ကီးဝဲဒၣ်နတၢ်သိၣ်တၢ်သီန guideline ဒ်သိးလၢအလီၤဂာ်လိာ်သးဒီး NATO နီၣ်ဂံၢ် 5 လၢ NATO ထံကီၢ်တဘ့ၣ်လၢတၢ်မ့ၢ်ဟဲခးအီၤန့ၣ် NATO ကီၢ် 32 ဘ့ၣ်န့ၣ် ကဘၣ်လဲၤခးစၢၤလီၤ. အလီၤကီဝဲဒၣ်လၢအပတီၢ်တုၤဝဲဒၣ်လၢန့ၣ်န့ၣ်, အလီၤကီဝဲဒၣ်ပတီၢ်တုၤလၢန့ၣ်အဃိန့ၣ်န့ၣ် ဖဲလၢတၢ်ဒုးအိၣ်ထီၣ်ဒၣ်အဝဲဒၣ် coalition of willing ကီၢ် 26 ဘ့ၣ် ဒီးမ့ၢ်ကအါထီၣ်ဒံး ပတသ့ၣ်ညါဘၣ်ဖဲန့ၣ်နီၤ, အတၢ်သိၣ်တၢ်သီလၢကလဲၤဟံးတၢ်ဘံၣ်တၢ်ဘၢစၢၤဝဲဒၣ် Ukraine န့ၣ် ကဘၣ်မ့ၢ်ဝဲဒၣ်ဒ်သိးနီၣ်ဂံၢ် 5 လၢ NATO န့ၣ်လီၤ. လီၤကီဝဲဒၣ်ပတီၢ်တုၤလၢန့ၣ် လၢပှၤကဘၣ်ပာ်လီၤနီၤ လီၤတံၢ်လီၤဆဲး ကဘၣ်ဆဲးလီၤမံၤလီၤတံၢ်လီၤဆဲး စံးတၢ်န့ၣ် ခဲကအု Russia မ့ၢ်ဟဲခးဒီးအီၤသီတဘျီန့ၣ် ကီၢ်တရၢန့ၣ်န့ၣ် လၢ coalition of willing 26 ဘ့ၣ်န့ၣ် ကဘၣ်ဂဲၤဆၢထၢၣ်ဒီးကဒုးစၢၤဝဲဒၣ် Ukraine တၢ်ကသ့အဂီၢ်န့ၣ်လီၤ. စံးတၢ်န့ၣ် ပှၤတရၢဖးတစံးဆး Putin ဘၣ်ညါနီၤ, စံးဆးနီတစဲးဘၣ် ပှၤမၤလိန့ၢ်တၢ်သိၣ်လိ တၢ်မၤလိတၢ်လဲၤခီဖျိဒီဒူၣ်ဒီး Russia န့ၣ် နးတသ့ဘၣ် ဒ်သိးပတဲန့ၣ်မ့ၢ်နီၤ. အဃိန့ၣ် လီၤကီဝဲဒၣ် Zelenskyy န့ၣ် နမ့ၢ်က့ၤကွၢ် နမ့ၢ်ဝဲဒၣ်ကီၢ်ခိၣ်တဂၤလၢ stay strong လီၤ. Stay strong မူနီၤလီၤ. ဃ့န့ၢ်န့ၢ်သ့ၣ်ညါ ဒ်သိးပတဲန့ၣ် အဝဲဟးဃ့ဒၣ် ဃ့ဃ့ဒၣ်န့ၣ် အမဲာ်ဘၣ်ဘျီန့ၣ် အမဲာ်ချံန့ၣ် ဟးပာ်ဝဲအတၢ်လီၢ်တအိၣ်လၢၤဘၣ် နာ်က့ဘၣ်ဃ့လီၤဒီး ဃ့ဃ့ဃ့ဒီးန့ၢ်ကီၢ်က့တခါ ဃ့ဃ့ဒီးန့ၢ်ကီၢ်က့တခါဒီး ခဲန့ၣ် ဃ့ဝဲဒၣ်လၢ guideline နီၣ်ဂံၢ် 5 န့ၣ်လီၤ. တဘၣ်မ့ၢ်ဝဲဒၣ် NATO guideline နီၣ်ဂံၢ် 5 ဘၣ်. ဘၣ်ဆၣ်န့ၣ် သုဘၣ်တ့ထီၣ်န့ၢ်ယၤနီၣ်ဂံၢ် 5 ဟဲလီၤဆီဆီတခါ လၢအလီၤဂာ်လီၤအသးဒီး ပမ့ၢ်တဲန့ၣ် လၢအပူၤကွံာ်န့ၣ် NATO န့ၣ် တ့ထီၣ်အသးန့ၣ် တခီမ့ၢ်လၢတ့ထီၣ်သး နီၣ်ဂံၢ် 4 နီၣ်ဂံၢ် 5 အ guideline န့ၣ် လၢအဘူးအလီၤဂာ်လီၤအသးန့ၣ်နီၤ နီၣ်ဂံၢ် 5 ထံၣ်န့ၣ် သူဝဲနီတဘျီဘၣ် သူဝဲတဘျီဖဲလၢ ပတဲနၤတၢ်လဲၤခးဝဲဒၣ်အမဲရကၤ World Trade Center ဖဲန့ၣ်ဒီး အမဲရကၤလဲၤဒုးတၢ်ဒီး Taliban ဒီး Bin Laden ဒူၣ်န့ၣ် ထဲ ဖဲန့ၣ် NATO ထံကီၢ်လၢအဂၤတရၢန့ၣ် လဲၤခးစၢၤသကိးဝဲဒၣ်အမဲရကၤတၢ် အန့ၣ်မးန့ၣ် Donald Trump တတဲဝဲနီတဘျီဘၣ်နီၤ တဲဝဲနီတဘျီတဲလၢ ပှၤအီတူၢ်အီကလီၤသးမးမးလီၤ ပှၤမၤစၢၤအီၤနီတဘျီဘျီဘၣ် တဲဝဲ ခဲခဲန့ၣ် တၢ်မ့ၢ်ဟဲခးအမဲရကၤန့ၣ် နသု NATO တရၢန့ၣ် ဆိကမိၣ်ကဟဲခးစၢၤပှၤ အဝဲတဲနီၤ အဃိဒီးအဝဲသးပ့ၤနီၣ်ဘၣ်သးလၢညါအလဲၤခးတၢ်လၢ Bin Laden နာ်က့န့ၣ် NATO ထံကီၢ်သ့ၣ်တဖၣ်န့ၣ် ပိာ်ထီၣ်ကီးခံဒီဒူၣ် ပှၤထံပှၤကီၢ်သုးလဲၤသံပိာ်ခံဒီဒူၣ်စ့ၢ်ကီးလီၤ. အဝဲအံၤလၢ guideline နီၣ်ဂံၢ် 5 လၢ NATO အတၢ်မ့ၢ်နီၤ သူတၢ်တဘျီလီၤ ခဲခဲအံၤဒုဒီး ဒ်သိးပတဲန့ၣ် ဆူမဲာ်ညါစှၤသီခံသီသၢသီန့ၣ် Macron ကတဲလီၤဝဲဒၣ် အ detail တၢ်ဂ့ၢ်တၢ်ကျိၤလီၤတံၢ်လီၤဆဲးလၢ security guarantee သုးသ့ၣ်တဖၣ်လၢကလဲၤလီၤဆူ Ukraine ကီၢ်ပူၤန့ၣ် ကမၤတၢ်မနုၤကလဲၤ ပိၢ်စၢ်ကလဲၤ တၢ်ဂ့ၢ်တၢ်ကျိၤအ detail သ့ၣ်တဖၣ်န့ၣ် ပမ့ၢ်နၢ်ဟူဒီး ပကဟဲတဲဘၣ်န့ၣ်လီၤသးန့ၣ်လီၤ. အဝဲအံၤ ယတဲတၢ်ကစီၣ်တဟါညါအံၤ တၢ်တဘိယတဲဖးမုာ်ညါ အိၣ်ယစိတ်ဝင်စားတၢ်ဂ့ၢ်တခါအံၤမ့ၢ်နီၤ တဘျီခီယတဲဒၣ်န့ၣ် သုကနၣ်သုတယာ်ဘၣ်လီၤနီၤ. တဘျီခီယတဲတၢ်ကစီၣ်နာ်က့န့ၣ် မ့ၢ်ယတၢ်ဆိကမိၣ်န့ၣ် အိၣ်လၢအဂၤလဲၣ်လဲၣ် တဲတဲတဲလဲၤတကျါဒၣ် ဘၣ်ဘျီန့ၣ် မံခ့ပၠးဒံး သနာ်က့ တၢ်တခါဒီး ယပာ်သူၣ်ပာ်သးလီၤတံၢ်လီၤဆဲးလၢတၢ်ကစီၣ်တဘိအံၤနီၤ အိၣ်ခိးကွၢ်ဝဲဒၣ်ဆူမဲာ်ညါစှၤသီ တၢ်ဆီတလဲကအိၣ်ဒီးမနုၤလဲၣ်ဒီး Donald Trump တဂၤန့ၣ် မုၢ်ဝါထီၣ်တမျိုး ဟါလီၤခီတမျိုး ဒီးပဆၢမုၢ်လၢ်လၢတၢ်ခဲလၢာ်လၢဒီသူၣ်ဒီမှံၤန့ၣ် ကက့ၤပာ်ဖှိၣ်က့ၤသးနီၤ. ဖဲလၢနဒုၣ်နဒါသ့ၣ်အဂဲၤဖှိၣ်သးန့ၣ် နဘၣ်ဂဲၤဖှိၣ်သးသ့ နတဂဲၤဖှိၣ်သးနမၤစဲအဆင်တပြေဘၣ် တမူတကိးသ့ၣ်လီၤ. အဃိဒီးတၢ်တခါန့ၣ် ပှၤလၢဆိကမိၣ်တၢ်ဘၣ်ဂၤဒီးဆိကမိၣ်ဘၣ်လီၤမ့ၢ်နီၤ. ကဲပကထံၣ်လိာ်သးဒီးလၢ တၢ်ကစီၣ်သၢဘိတဘိနီၤ. ယကတဲဒ်တၢ်ကစီၣ်သၢဘိတဘိ ခီဖျိသးလၢ တၢ်ကစီၣ် update သးတစဲးဖိဘၣ်ဃးဝဲဒၣ်ဒီးအမဲရကၤဒီး Venezuela န့ၣ်လီၤ. ဒီးအမဲရကၤဒီး Venezuela နာ်က့န့ၣ် ခဲခဲအံၤန့ၣ် အဝဲဒၣ်မ့ၣ်အူကိၢ်သွးကဲၤ degree ဆူၣ်မးနီၤ. အတၢ်အံၤတလီၤကယၤညီညီဘၣ်နီၤ. အတၢ်န့ၣ်ကစးထီၣ်ကစးထီၣ်ဝဲဒၣ် ပကထံၣ်လိာ်သးခဲကအုတဘိမ့ၢ်နီၤ. တၢ်ဘျုးလီၤ.